ကဲ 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 နၤလၢအဂ့ၤ, နၤလၢအဂ့ၤ ပုၢ်ဖိဝဲၢ်ဖိပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် အဝဲတၢ်ကစီၣ်တခါအံၤန့ၣ် ဘၣ်ထွဲကဒီးဝဲဒၣ်ဒီးပှၤဒဲကဝီၤဖိ အဂ့ၢ်အကျိၤအကစီၣ်တစဲးဖိကဒီးန့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ The Reporter အတၢ်ကစီၣ်တိခိၣ်န့ၣ် ယဆိကမိၣ်သးယကဟံးန့ၢ်လၢ Trans Border News ဒီးယကွၢ်ဒီးကွဲးလီၤဝဲဒၣ်တၢ်ဂ့ၢ်ဒုးတလီၤဆီလိာ်သးဘၣ် အဃိသတးဒီးန့ၣ်ဒီး ယဟံးန့ၢ်က့ၤဝဲဒၣ်လၢ The Reporter အတၢ်ကစီၣ်. တၢ်ကစီၣ်တခါန့ၣ် The Reporter ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ อธิบดีกรมการจัดหางานแจ้งหกขั้นตอน รับแรงงานผู้ลี้ภัยออกจากค่ายไปทำงาน เผยไม่เสียค่าใช้จ่าย အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်ဖံးတၢ်မၤအကရၢခိၣ်လၢယိၤကီၢ်န့ၣ်ဒီး ပာ်ဖျါထီၣ်ဝဲဒၣ် အပတီၢ်ခဲလၢာ်ဃုပတီၢ်တဲဝဲဒၣ် လၢပှၤကဟဲဟံးန့ၢ်ပှၤဒဲကဝီၤဖိသ့ၣ်တဖၣ် ကလဲၤမၤတၢ်လၢတၢ်ချၢအဂီၢ်န့ၣ်, ဒီးအဝဲတဲဝဲဒၣ်လၢတၢ်လၢာ်ဘူၣ်လၢာ်စ့ၤန့ၣ်တအိၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 22 9 2025 ဖဲအပူၤကွံာ် အမံးနံး 40 ဘျဲၣ်အံၤလီၤ. ခါခါအံၤခီန့ၣ်ဒီး ဖဲယဆ့ၣ်နီၤဖးတၢ်ဆၢကတီၢ်ခါန့ၣ် မုၢ်နၤခီ 7 နၣ်ရံၣ် 17 ပနံး ဖဲအပူၤကွံာ်တယံာ်တမီၢ်ဒံးဘၣ်အံၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တၢ်ဖံးတၢ်မၤအကရၢခိၣ်န့ၣ်ဒီး ယိၤကိးဝဲဒၣ်လၢ อธิบดีกรมการจัดหางาน အမံၤလၢ พิเชษฐ์ ทองพันธ์ အဝဲပာ်ဖျါထီၣ်ဘၣ်ဃးဒီး ပဒိၣ်ဟ့ၣ်လီၤတၢ်ကလုၢ် တၢ်ပျဲလၢပှၤဒဲကဝီၤဖိသ့ၣ်တဖၣ် ခွံဖျၢၣ် လၢအအိၣ်ဝဲဒၣ်လၢယိၤအကီၢ်အံၤန့ၣ် ဒ်အမ့ၢ်ဝဲဒၣ် แม่ฮ่องสอน ตาก กาญจนบุรี ราชบุรี သ့ၣ်တဖၣ်န့ၣ်ဒီး ပှၤဟ့ၣ်အသုဝဲသ့ၣ်တဖၣ်တၢ်ပျဲ လၢကဟးထီၣ်မၤတၢ်လၢတၢ်ချၢန့ၣ် အဝဲတဲဝဲဒၣ်ကကါအံၤ တဲဝဲဒၣ် จะเริ่มเปิดดำเนินการจริงในวันที่ 1 ตุลา တၢ်လီၤတံၢ်လီၤဆဲးန့ၣ်ဒုး ကဟးထီၣ်မၤဘၣ်တၢ်ဖဲခဲကတလါအံၤ လါထီၣ်တသီအံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ဘၣ်ဃးဒီးတၢ်ဖံးတၢ်မၤကရၢန့ၣ် အဝဲ ကတိၤသကိးဝဲဒၣ်တၢ်ဒီး กระทรวงมหาดไทย တဲဝဲဒၣ်အပတီၢ်ခဲလၢာ်န့ၣ် အိၣ်ဝဲဒၣ်ဃုပတီၢ် လၢပှၤဒဲကဝီၤဖိသ့ၣ်တဖၣ်ကဟးထီၣ်မၤဘၣ်တၢ်လၢတၢ်ချၢအဂီၢ်န့ၣ်လီၤ. တၢတပတီၢ်န့ၣ် တဲဝဲဒၣ် ขณะนี้มีแรงงานต่างด้าวในศูนย์พักพิงชั่วคราว 4.2 หมื่น และกรมการปกครองได้สำรวจผู้ประสงค์ที่จะทำงาน พบว่ามีอยู่ประมาณ 1.2 หมื่นคน အဝဲန့ၣ် တဲဝဲဒၣ်တိခိၣ်တခါန့ၣ်ဒီး ပသ့ၣ်ညါဘၣ်တၢ်ဂ့ၢ်တၢ်ကျိၤလၢပှၤဒဲကဝီၤဖိခဲလၢာ်န့ၣ် လၢအိၣ်ဒီးဂံၢ်အိၣ်ဒီးဘါလၢကဟးထီၣ်ဖံးတၢ်မၤတၢ်န့ၣ် အိၣ်ဝဲဒၣ်ပှၤ 42,000 ဘၣ်ဆၣ်နာ်က့ဒီး ခဲခါအံၤလီၤလီၤဆဲးခီန့ၣ် ပှၤလၢလဲၤပာ်ဖျါထီၣ်သး လၢအဲၣ်ဒိးဟးထီၣ်မၤတၢ်လၢတၢ်ချၢန့ၣ် အိၣ်ဒံးအဂၤထဲ 120,000 န့ၣ်လီၤ. ဝံၤဘျီန့ၣ် ခံခါတခါန့ၣ် တဲဝဲဒၣ်လၢ นายจ้างที่ประสงค์จ้างต่างด้าว จะไปคัดเลือกลูกจ้างในศูนย์พักพิงชั่วคราว แล้วนำรายชื่อแรงงานต่างด้าวมาแจ้งที่สำนักงานจัดหางานนั้นๆ တဲဝဲဒၣ်လၢ ခံပတီၢ်တပတီၢ်န့ၣ် သထ့လၢအမ့ၢ်အဲၣ်ဒိးငါအပျဲၢ်န့ၣ် ကဘၣ်လဲၤဝဲဒၣ်လၢဒဲကဝီၤပူၤ ဟးဃုဝဲဒၣ်အပျဲၢ် လၢအလိၣ်ဘၣ်ဝဲဒၣ်သ့ၣ်တဖၣ်န့ၣ် မ့ၢ်န့ၢ်ဘၣ်ဝဲဒၣ်လံန့ၣ် ကဘၣ်လဲၤဝဲဒၣ်လၢကိးဝဲဒၣ် กรมการ สำนักงานจัดหางาน လၢအဝဲတၢ်ဃုန့ၢ်ပှၤတၢ်ဖံးတၢ်မၤလီၢ်လၢကီၢ်ရ့ၣ် တဘ့ၣ်ဘၣ်တဘ့ၣ်အပူၤ ဝံၤဘျီန့ၣ် တဲဝဲဒၣ်လၢကဘၣ်လဲၤပာ်ဖျါထီၣ်ဝဲဒၣ် ပှၤလၢကလဲၤဟံးန့ၢ်ဝဲဒၣ်လၢဒဲကဝီၤပူၤသ့ၣ်တဖၣ်န့ၣ် ကလဲၤမၤတၢ်ဖဲလဲၣ် တဲဝဲဒၣ် ဝံၤဘျီန့ၣ်ဒီး အဝဲဒၣ် ပှၤဟ့ၣ်တၢ်ဒိ ဟ့ၣ်တၢ်ဒိတၢ်လီၤ. ကဲ ပှၤဟံးန့ၢ်ပှၤဒဲကဝီၤဖိလၢ ဘဲကျိး ကလဲၤမၤတၢ်ဟ့ၣ်တၢ်ဒိလၢ အဝဲဒၣ် สมุทรสาคร အဝဲဒၣ်သထ့န့ၣ် ကဘၣ်ဟံးန့ၢ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ်အဂ့ၢ်အကျိၤ ဝံၤဘျီန့ၣ်ဒီး ကဘၣ်လဲၤတီၣ်ထီၣ်ဝဲဒၣ်ဖဲ မဲၢ်ဆီးအဖဲတၢ်ဂၤဒ်သိးဒီးတၢ်ပာ်ပနီၣ်အိၣ်ဃာ်လီၢ် ဝံၤဘျီန့ၣ် မဲၢ်ဆီးဒီးတၢ်န့ၣ် ကဘၣ်ဆဲးကျိးကဒီးဝဲဒၣ်လၢတၢ်ဃုဖံးဃုမၤ အလီၢ်လၢ สมุทรสาคร လၢအဝဲဒၣ် ကလဲၤမၤတၢ်အလီၢ်တဘျီကဒီးန့ၣ်လီၤ. မၤဝဲဒၣ်လီၤတံၢ်ဂ့ၤမး အခီပညီပှၤဝဲဟးထီၣ်ဖဲအံၤ ကဘၣ်လဲၤဖဲန့ၣ် တၢ်လီၤတံၢ်လီၤဆဲးကဘၣ်အိၣ်န့ၣ်လီၤ. ဝံၤဘျီသၢခါတခါန့ၣ် တဲဝဲဒၣ် นายจ้างพาแรงงานต่างด้าวไปแจ้งที่ตัวแทนกรมการปกครอง เพื่อขออนุญาตพาแรงงานต่างด้าวออกจากพื้นที่ သၢခါတခါန့ၣ် တဲဝဲဒၣ်သထ့လၢကငါတၢ်န့ၣ် ကဘၣ်လဲၤဝဲဒၣ်လၢ အဝဲပဒိၣ်အခၢၣ်စးကိးဝဲဒၣ်လၢ กรมการปกครอง ကဘၣ်လဲၤဃ့ဝဲဒၣ်တၢ်ခွဲးတၢ်ယာ် လၢပှၤဒဲကဝီၤဖိသ့ၣ်တဖၣ်ခးထီၣ်လၢတၢ်ချၢအဂီၢ်ဝံၤဘျီန့ၣ်ဒီး ကဒိးန့ၢ်ဘၣ်ဝဲဒၣ်လံာ်တဘ့ၣ်ကိးဝဲဒၣ်လၢ อน 1 ကဒိးန့ၢ်ဘၣ်ဝဲဒၣ်လံာ် ကကန့ၣ်တဘ့ၣ် အဝဲန့ၣ်ဒီး အခီပညီ တၢ်နၢဃိ အဝဲဒၣ်လၢရူန့ၣ် ကထုးထီၣ်န့ၢ်ဝဲဒၣ်မး လံာ်အီနီၣ်နုၢ်တဘ့ၣ်န့ၣ်လီၤ. ဝံၤဘျီလွံၢ်ပတီၢ်တပတီၢ်န့ၣ် တဲဝဲဒၣ် แจ้งจังหวัดปลายทางว่าได้เข้าพื้นที่แล้ว လွံၢ်ပတီၢ်တပတီၢ်န့ၣ်ဒီး အခီပညီလဲၤမ့ၢ်တုၤလၢန့ၣ်ဘီန့ၣ် နဘၣ်ဒုးသ့ၣ်ညါကဒီး အတထံၣ်လီၤနီၤ အခီပညီတထံၣ်လီၤ ကဘၣ်မၤတၢ်လၢအပျဲၢ်အဂီၢ် ကဘၣ်လဲၤဒုးသ့ၣ်ညါကဒီးဝဲဒၣ်လၢတၢ်လီၢ်လၢကလဲၤဝဲဒၣ်ဒ်အမ့ၢ်စမူးစါခီန့ၣ် ကဲ ပှၤလၢယဟဲဟံးန့ၢ်သ့ၣ်တဖၣ်န့ၣ် ဟဲနုာ်လီၤလၢစမူးစါခီအတၢ်လီၢ်လံ. ဝံၤဘျီန့ၣ် ယဲၢ်ပတီၢ်တပတီၢ်န့ၣ် นายจ้างพาแรงงานต่างด้าวไปตรวจสุขภาพ และทำประกันสุขภาพ โดยโรงพยาบาลรัฐ တဲဝဲဒၣ်သထ့န့ၣ် ကဘၣ်လဲၤကွဲကဒီးဝဲဒၣ် ပှၤဒဲကဝီၤဖိန့ၣ် လဲၤမၤကွၢ်တၢ်အိၣ်ဆူၣ်အိၣ်ချ့ ဝံၤဘျီန့ၣ် ကဘၣ်တ့န့ၢ်ဝဲဒၣ်တၢ်အိၣ်ဆူၣ်အိၣ်ချ့အလံာ်လၢပဒိၣ်အတၢ်ဆါဟံၣ်န့ၣ်လီၤ. ဃု အကတၢၢ်တပတီၢ်န့ၣ် ขอใบอนุญาต work permit ทำงานได้เลย ဝံၤဘျီန့ၣ်ဒီး လဲၤဃ့ဝဲဒၣ် လံာ်အုၣ်သးကိးဝဲဒၣ်လၢ work permit န့ၣ် မၤတၢ်သ့န့ၣ်လီၤ. အဝဲန့ၣ်အိၣ်ဒီးအတီၤအပတီၢ်ကန့ၣ် တဟိၣ်န့ၣ်နကနၣ်ဒုးမၤသးက ဘံဘူတစဲးဖိ ဘၣ်ဆၣ်နာ်က့ဒီး တၢ်ခဲလၢာ်ခဲဆ့န့ၣ်ဒီး ယကနၣ်ဒီးန့ၣ် အိၣ်ဒီးအဂ့ၢ်ကျိၤမုၢ်မုၢ်နီၢ်နီၢ်လီၤ. အဝဲန့ၣ်မးန့ၣ်ဒီး ကဘၣ်အိၣ်ဒီးအပတီၢ်ကကအံၤမး လဲၤတပတီၢ်ဘၣ်တပတီၢ် တပတီၢ်ဘၣ်တပတီၢ် အန့ၣ်ဒီးကဲဝဲဒၣ်တၢ်လီၤတံၢ်လီၤဆဲး ကီၢ်ဒုးကကီၢ်လၢတိခိၣ်ကတၢၢ်တဘျီလီၤ. ကကီၢ်လၢတိခိၣ်ကတၢၢ်တဘျီလီၤ. ဝံၤဘျီန့ၣ် ပှၤမၤတၢ်ကစီၣ်န့ၣ်ဒီး သံကွၢ်ကဒီးဝဲဒၣ် ပှၤဃုတၢ်ဖံးတၢ်မၤအကရၢခိၣ်န့ၣ် တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် ကဘၣ်လဲၤထဲတဂၤ မ့တမ့ၢ်ဘၣ်ဃီ ကဘၣ်လဲၤဃုာ်ဒီး အဒူၣ်အဖိထၢဖိက့ဧါ ခီနီၤ တဲဝဲဒၣ်လၢ ไปทำงานคนเดียว โดยไม่มีครอบครัวเป็นผู้ติดตามใช่หรือไม่ အဝဲတဲဝဲဒၣ်ကကအံၤ ပှၤမၤတၢ်ကစီၣ်န့ၣ် တဲဝဲဒၣ်ပှၤလၢကလဲၤမၤတၢ်န့ၣ် ကဘၣ်လဲၤဝဲဒၣ်ထဲတဂၤလီၤမ့ၢ်ဧါ, ဒူၣ်ဖိထၢဖိတလဲၤပိာ်အခံဘၣ်မ့ၢ်ဧါ. အဝဲစံးဆၢကဒါက့ၤဝဲဒၣ်လၢမ့ၢ် တဲဝဲဒၣ် ဘၣ်မနုၤအဃိသတးလဲၣ် ပှၤဝဲန့ၣ် မ့ၢ်ပှၤလၢလဲၤမၤတၢ်လီၤ. ခီပညီအဲၣ်ဒိးတဲဝဲဒၣ်ကဘၣ်လဲၤထဲပှၤဃ့န့ၢ်အခွဲးတၢ်တဂၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် ผู้สื่อข่าวถามว่าได้ป้องกันไว้อย่างไร กรณีที่นายหน้าสวมตัวเป็นนายจ้าง และเอาแรงงานต่างด้าวมาขายต่อ ပှၤမၤတၢ်ကစီၣ်န့ၣ် သံကွၢ်ကဒီးတဲဝဲဒၣ် ပနာ်န့ၢ်ကသ့ကလဲၣ် ဟ့ၣ်တၢ်ဒိ အသထ့လၢလဲၤဟံးန့ၢ်တၢ်တဂၤန့ၣ် မ့ၢ်ဘၣ်ဖုးပှဲၤစၢ်တၢ်လီၤ, တမ့ၢ်သထ့နီၢ်ကီၢ်ဘၣ်. ဝံၤဘျီန့ၣ်ဒီးဟံးန့ၢ် ပှၤဒဲကဝီၤဖိသ့ၣ်တဖၣ်မ့ၢ်လဲၤဆါအီၣ်ကတီၤဝဲဒၣ်လၢကျဲန့ၣ်မး မၤဒ်လီၤ. တၢ်တခါအံၤန့ၣ် ပှၤဃုဖံးဃုမၤအခိၣ်ဖံဆ့ၣ်န့ၣ်ဒီး အဝဲတဲဝဲဒၣ်ကကအံၤ เมื่อมีการแจ้งว่าต้องการลูกจ้าง ก็จะมีการสัมภาษณ์ และแสดงตัวตนที่จังหวัดต้นทาง တဲဝဲဒၣ် တုၤမ့ၢ်လၢအဝဲဒၣ်လိၣ်ဘၣ်ပှၤလၢကလဲၤမၤတၢ်ဘျီန့ၣ် အသထ့န့ၣ်လီၤ. အကဘၣ်ပာ်ဖျါထီၣ်အနီၢ်ကစၢ်စ့ၢ်ကီးန့ၣ်လီၤ. အခီပညီန့ၣ် တၢ်လီၤတံၢ်လီၤဆဲးအလံာ်လဲၢ်မနုၤမတၤကဘၣ်အိၣ်ယဲၢ်မး အသထ့တဂၤန့ၣ် ပှၤကဘၣ်ဆံးကွၢ်ဝဲဒၣ်အီၤ ပှၤဖးဝဲအံၤအိၣ်ဒီးတၢ်ဖံးတၢ်မၤလီၢ်နီၢ်ကီၢ်ယဲၢ် ကဘၣ်ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးက့လီၤ. တမ့ၢ်ပှၤလၢဘံၣ်လီၤမဲာ်ဒီးလဲၤဃ့ကြီပှၤဒဲကဝီၤဖိတဘ့ၣ်ကန့ၣ်ဘၣ် တဲဝဲ. ဝံၤဘျီန့ၣ်ဒီး တဲဝဲဒၣ်လၢ เบื้องต้นตัวเลขยังแค่ 10,000 คน ဒီးမ့မ့ၢ်ခဲခါအံၤန့ၣ် လီၤလီၤဆဲးဒုး ပှၤလၢကလဲၤဖံးတၢ်မၤတၢ်အိၣ်ဒၣ်ထဲအဂၤ 10,000 လီၤ တဲဝဲဒၣ်. အဝဲန့ၣ်ဒီး မ့ၢ်ပှၤလၢလဲၤပာ်ဖျါထီၣ်ဝဲဒၣ်အသး ကကန့ၣ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်လၢခါဆူညါဘၣ်တဘၣ် ပှၤနီၣ်ဂံၢ်သ့ၣ်တဖၣ်န့ၣ်ဒီး ကအိၣ်အါထီၣ်န့ၢ်ဒံးအံၤသ့ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ပှၤမၤတၢ်ကစီၣ်န့ၣ် သံကွၢ်ကဒီးတၢ်လၢာ်ဘူၣ်လၢာ်စ့ၤဃီမး အဝဲစံးဆၢက့ၤဝဲဒၣ်ကကအံၤ တဲဝဲဒၣ်အနီၢ်ကီၢ်န့ၣ်ဒုး တၢ်လၢာ်ဘူၣ်လၢာ်စ့ၤဘူးတအိၣ်ဘၣ်ဃီ အိၣ်ဒၣ်တၢ်ထဲတခါလီၤ. တဲဝဲဒၣ်ထဲတပီၢ်လီၤ. တၢ်ခါန့ၣ်ကိးဝဲဒၣ် ค่าธรรมเนียม တၢ် ค่าธรรมเนียม န့ၣ်ဒုး တမ့ၢ်တၢ်ခိတၢ်သွဲအီၤ ပကိးလၢအကိးနီၤ ဃ့အီၣ်အကိး တၢ်ဖံး အခီပညီန့ၣ် အကိးန့ၣ် ကမ့ၢ်လၢယိၤကိးဝဲအါကီတဂၤ ကကန့ၣ်န့ၣ်လီၤ. ကလၢာ်ဒၣ်တၢ်ထဲတပီၢ်ဧိၤလီၤ တဲဝဲဒၣ်. ဝံၤဘျီန့ၣ်ဒီး เรื่องประกันสุขภาพ ถ้าเป็นกิจการที่อยู่ในประกันสังคม ก็ต้องทำประกันสังคม မ့မ့ၢ်လၢတၢ်အိၣ်ဆူၣ်ချ့အဂီၢ်န့ၣ် တဲဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်လဲၤမၤတၢ်တၢ်လီၢ်လၢ သထ့မၤန့ၢ်အပျဲၢ်ပကိးဝဲဒၣ်လၢ ประกันสังคม န့ၣ် ကဘၣ်မၤဝဲဒၣ်စ့ၢ်ကီးတဲဝဲဒၣ်. ဘၣ်ဆၣ်နာ်က့ ဖံဆ့ၣ်တဲဝဲဒၣ်လၢနကန့ၢ် ประกันสังคม အဂီၢ်န့ၣ်ဒီး နကဘၣ်သူတၢ်ဆၢကတီၢ် ကဘၣ်အိၣ်လၢ 6 လါညါ ကဘၣ်အိၣ်လၢ 6 လါညါ နကဘၣ်မၤကွၢ်တၢ်အိၣ်ဆူၣ်အိၣ်ချ့ဝံၤမးတဲဝဲ. မ့မ့ၢ်လၢတၢ်လီၢ်လၢ ประกันสังคม မ့ၢ်တအိၣ်ဘၣ်န့ၣ်ဒီး နကဘၣ်မၤဝဲဒၣ်ကိးဝဲဒၣ် บัตรประกันสุขภาพ တၢ်အုၣ်ကီၤ တၢ်အိၣ်ဆူၣ်အိၣ်ချ့ လဲၤမၤတဘ့ၣ် နကဘၣ်မၤန့ၢ်စ့ၢ်ကီး နပျဲန့ၣ်လီၤ. မ့ၢ်ဟဲထီၣ်သးလၢတၢ်ဆိးက့ဆါဘီမနုၤမတၤဒီး တၢ်တဘ့ၣ်န့ၣ်လီၤ. နလဲၤကူစါယါဘျါသးသ့, မ့မ့ၢ်တၢ်လီၢ်လၢပကိး ประกันสังคม ဒ်သိးဝဲပလဲၤမၤတၢ်လၢဘီကီးလၢညါ ประกันสังคม ဒၣ်ပှၤ မၢန့ၢ်ဆူၣ်ဒီးနဘၣ်မၤန့ၣ် အဃိသတးနဘၣ်မၤကိးဂၤလီၤ. တၢ်တခါန့ၣ် နဘၣ်လီၤ တလါဂီၢ် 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 နတသ့ဘၣ်လီၤန့ၢ်နၤဖးဖီ နကစၢ်ဘၣ်ထုးထီၣ်ဖးဖီ, တၢ်တခါန့ၣ် ပန့ၢ်ကဒါက့ၤတၢ်လၢပဒိၣ် ဟ့ၣ်ဝဲဒၣ်မး ဒ်သိးဒီးယဲဒၣ် ယအိၣ်ဒီးယဖိ ပဒိၣ်ကွၢ်ထွဲတလါဃိးပီ တုၤလၢ 6 နံၣ်န့ၣ် အဝဲန့ၣ်ပလီၤ ประกันสังคม မး, တၢ်အဃိသတးဒီးန့ၣ်ဒီး ပှၤလၢအမၤတၢ်သ့ၣ်တဖၣ်န့ၣ် ကဘၣ်လီၤတၢ်တခါန့ၣ် အပှ့ၤစ့ၢ်ကီးန့ၣ်လီၤ. အဝဲန့ၣ်ဒီး พิเชษ န့ၣ် အဝဲ ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အနီၢ်ကီၢ်န့ၣ် တၢ်ကစီၣ်န့ၣ် အိၣ်တ့ၢ်ဒံးတစဲးဖိဒံးနီၤ, ယဆိကမိၣ်ဒီးယဖးကွၢ်လံအဝဲ တဘၣ်ဃးလိာ်သးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢၤဘၣ်, အဃိသတးဒီးန့ၣ်ဒီး ယတတဲကညီတမူတကိးသ့ၣ်တဖၣ်လၢၤဘၣ်နီၤ. တၢ်ဂ့ၢ်အဓိကန့ၣ်ဒီး တၢ်ဂ့ၢ်လၢအရ့ဒိၣ်န့ၣ် အိၣ်ဒၣ်ဝဲအံၤလီၤ. အပတီၢ်ပတီၢ်သ့ၣ်တဖၣ်လၢပှၤဒဲကဝီၤဖိသ့ၣ်တဖၣ်ကလဲၤထီၣ်ဖံးတၢ်မၤတၢ်အဂီၢ်န့ၣ် အိၣ်ဒီးအပတီၢ်တပတီၢ်တပတီၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပဆၢဂ့ၤဆၢဝါဘၣ်က့ၤ ပှၤဒဲကဝီၤဖိသ့ၣ်တဖၣ်လၢကလဲၤထီၣ်ဃုဖံးဃုမၤဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်ဘျ့ဘျ့ဆှီဆှီ ဒီးပဆၢမုၢ်လၢ်ကကန့ၣ်မ့ၢ်နီၤ. ပာ်ဖျါဒုးသ့ၣ်ညါတမူတကိးထဲထဲအံၤလီၤ. တၢ်ဘျုး.